ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ January 27 သီ, 2026, ဒီးတၢ်ဂ့ၢ်လၢပကတဲသကိးလၢမုၢ်မဆါတနံၤညါအံၤ တၢ်အိၣ်သးလၢကဲထီၣ်သးဝဲန့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်လိာ်သကိးပသးန့ၣ်လီၤ. ဝဲဒၣ်ပမူပဒါအိၣ်ဒၣ်လၢ ပကဒုးသ့ၣ်နီၣ် ပဝဲလၢပလီၢ်ကီဒီးကီၢ်သူလ့ၤသ့ၣ်တဖၣ်အံၤဒီး ပကအိၣ်ဃူအိၣ်ဖိး ဒီးပကကဲထီၣ်တၢ်ဒိဂ့ၤတဲာ်ဘၣ်လၢပပှၤကလုာ်အဂီၢ်, တမ့ၢ်လၢပမၤတၢ်လၢခိၣ်နၢ်သ့ၣ်တဖၣ်အဂီၢ်ဘၣ်, ဒီးတမ့ၢ်လၢပမၤတၢ်ကရၢကရိသ့ၣ်တဖၣ်အဂီၢ်ဘၣ်. ပပှၤကလုာ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အတအိၣ်ဘၣ်လၢတၢ်ကရၢကရိပူၤနီတခါဘၣ်န့ၣ်, ဒီးဘၣ်ကဲကမျၢၢ်, ဒီးတၢ်ကရၢကရိဟဲဖဲလဲၣ်တဖုဒီးကဘၣ်ဟ့ၣ်, ဟဲဖဲလဲၣ်တဖုဒီးကဘၣ်ပျံၤ, ဟဲဖဲလဲၣ်တဖုဒီးကဘၣ်လုၢ်အီၣ်လုၢ်အီ အဃိန့ၣ်ဒီး ပဝဲလၢပလီၢ်ကီထံသဘျ့ကီၢ်သဘျ့ ပအဲၣ်ဒိးမၤထူၣ်ဖျဲးပပှၤကလုာ်သ့ၣ်တဖၣ်န့ၣ်ဒီး အဝဲမ့ၢ်ပဂဲၤလိာ်တၢ်လၢပှၤသ့ၣ်တဖၣ်အံၤအဂီၢ်, ဒ်သိးပဝဲကိးနီၢ်ဂၤဒဲး ပကပူၤဖျဲးထီၣ် အဃိန့ၣ်ဒီး တဟါညါအံၤ ပဟံးန့ၢ်သကိးတၢ်ဆၢကတီၢ် ဒီးပကနုာ်လီၤတဲသကိးတၢ်ဘၣ်ဃးဒီး ကီၢ်သူလ့ၤခါဆူညါကအိၣ်ဖျါထီၣ်ဝဲဒၣ်တပတီၢ် the government ကီၢ်သူလ့ၤအဝဲန့ၣ်ဒီး ခါဆူညါလၢကခါထီၣ်အခီၣ် ဒီးတၢ်လၢကဘၣ်ကဲထီၣ်လိၣ်ထီၣ်ဝဲဒၣ်န့ၣ်န့ၣ်, ဒီးတၢ်လၢကကဲထီၣ်လိၣ်ထီၣ်သ့ၣ်တဖၣ်န့ၣ် မ့ၢ်မတၤမူဒါဒိၣ်ကတၢၢ်လဲၣ်န့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါ ဒီးနုာ်လီၤတဲသကိးလၢဟါဒီကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိဒီးပသးအိၣ်စံးဘျုးဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲးန့ၣ်လီၤ. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ကဲ တၢ်ဂ့ၢ်ဟီန့ၣ်ဒီး ခဲခဲန့ၣ်ဒီး ပှၤလၢအလီၢ်ကီဝဲဒၣ်ကီၢ်သူလ့ၤသ့ၣ်တဖၣ်ဟီန့ၣ်ဒီး အဘၣ်ကွၢ်ဆၢၣ်မဲာ်တၢ်အါတက့ၢ်. ဘၣ်မနုၤလဲၣ်အဃိန့ၣ်ဒီး ဒ်သိးယတဲတ့ၢ်န့ၣ်လီၤ. ဝဲပမူပဒါန့ၣ်အိၣ်ဒၣ်လၢပဘၣ်တဲ KNU အတၢ်လဲၤကျဲန့ၣ်ဒီး တမ့ၢ်ထံသဘျ့ကီၢ်သဘျ့ဘၣ်. ပတတဲအဲၣ်တၢ်သီလၢအမၤတၢ်တဘၣ်ဘၣ်. အဝဲပာ်လီၤဝဲဒၣ် policy ဒ်န့ၣ်လီၤ. ဒီးအဃိန့ၣ်ဒီး ပမ့ၢ်တဲလၢအဝဲသ့ၣ်တလီၢ်ကီထံကီၢ်သဘျ့ဘၣ်န့ၣ် တမ့ၢ်လၢပဟဲတဲတရီတပါဒီးတဲအၢတဲသီ တဲဆူးတဲဆါတမ့ၢ်ဘၣ်. ပတဲဒ်အဝဲဒၣ်အတၢ်လဲၤကျဲအသိးန့ၣ်လီၤ. အဃိန့ၣ်ဒီး ပှၤလၢအိၣ်လၢတၢ်ကရၢကရိအဝဲအံၤလၢကလဲၤဝဲဒၣ်ဆူ federal ဝဲန့ၣ် ပတဲထီဘိန့ၣ်မ့ၢ်ဒၣ် KNLA KNDO သ့ၣ်တဖၣ် လၢမ့ၢ်ဒၣ်တၢ်ကရၢကရိအဒိၣ်ကတၢၢ်ခံဖုလၢ ခီဖျိလၢပှၤတဖုအံၤလၢအမ့ၢ် KNU ဝဲအံၤ အိၣ်မူဝဲကန့ၢ် ကသါဝဲကန့ၢ်အဂီၢ်န့ၣ်ဒီး ဒီး KNU န့ၣ်ဒီးဟးကျိၣ်မဲာ်ကျိၣ်နါဒီး ပှၤဘၣ်ပျံၤဘၣ်ဖုးန့ၣ် ခီဖျိလၢ KNLA ဒီး KNDO န့ၣ် အိၣ်ဒံးဝဲဒၣ်လၢလီၢ်ခံအဃိန့ၣ်လီၤ. အဃိဒီးပိာ်အကလုၢ်ပိာ်အကထါသ့ဝဲဒၣ်န့ၣ်လီၤ. ဒီးပထံၣ်လၢ KNDO ခိၣ်နၢ်တနီၤနီၤဒီး အဝဲ မ့ၢ်ကတိၤလီၤတၢ်န့ၣ်ဒီး အဝဲဒၣ်ဒီး ပအိၣ်လၢပကရၢမိၢ်ပှၢ်တၢ်တီခိၣ်ရိၣ်မဲအဖီလာ်ဂၢၢ်ဂၢၢ်ကျၢၤကျၢၤ, အန့ၣ်ပနၢ်ဟူဘၣ်တလီၢ်လီၢ်တလီၢ်လီၢ်န့ၣ်လီၤ. ထီဘိဒီးထီဘိန့ၣ် ပနၢ်ဟူအတၢ်ကတိၤဝဲန့ၣ်အဃိဒီး ပအဲၣ်ဒိးဒုးသ့ၣ်နီၣ်လိာ်သကိးပသး, ပတဲလံ ပကဲခိၣ်ကဲနၢ်တဂၤဒီး ပအိၣ်ဒီးပသုးမုၢ်သံၣ်ဘိလၢကဲထီၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အံၤန့ၣ်ဒီး ဘၣ်တၢ်ဟ့ၣ်လီၤပှၤကလီ, တဘျီတခီၣ်တုၤလၢပှၤတဟ့ၣ်လီၤပှၤဒၣ်လဲာ် ပဘၣ်လဲၤထၢအီၤ, ပဘၣ်လဲၤထၢန့ၢ်ဆူၣ်အီၤ, တၢ်လီၢ်ဟီၣ်ကဝီၤတနီၤတၢ်ထၢန့ၢ်ဆူၣ်သုး, တၢ်ကရၢကရိတနီၤထၢန့ၢ်ဆူၣ်သုးအိၣ်ဝဲဒၣ်တုၤသုး, အိၣ်ဝဲဒၣ်တုၤလၢမုၢ်မဆါတနံၤညါအံၤန့ၣ်လီၤ. အဝဲအံၤ တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲဟီန့ၣ်န့ၣ်, ကဲ ခဲခဲန့ၣ်ဒီး ပသ့ၣ်ညါပှၤကိးနီၢ်ဂၤဒဲး မ့ၢ်အဲၣ်ဒိးလီၢ်ကီဝဲဒၣ်ထံသဘျ့ကီၢ်သဘျ့န့ၣ်န့ၣ်, ခဲခဲန့ၣ်ဒီး တလိၣ်လၢပဘၣ်မၤတၢ်နီတမံၤလၢၤဘၣ်, တလိၣ်လၢပဘၣ်ဒုးအိၣ်ထီၣ်ပဒိၣ်အသီတဖုလၢၤဘၣ်, တလိၣ်လၢပဘၣ်မၤနီတမံၤဘၣ်, ခဲပဒိၣ်န့ၣ်အိၣ်လံ, ဒီးတၢ်ဘိးဘၣ်ရၤလီၤန့ၣ် ဘၣ်တၢ်ဘိးဘၣ်ရၤလီၤလၢ ကီၢ်သူလ့ၤတၢ်ဘိးဘၣ်ရၤလီၤဝဲန့ၣ် မ့ၢ်ဝဲဒၣ်တၢ်လၢအဖိဝဲဒၣ်သဲစးဒီး ဘၣ်လိာ်ဝဲဒၣ်အသးဒီး international လီၤတံၢ်လီၤဆဲး လၢဟီၣ်ခိၣ်ဒီဖျၢၣ် သ့ၣ်ညါဝဲဒၣ်န့ၣ်လီၤ. နာ်က့ခဲခဲဒီး ခီဖျိလၢပလီၤတဲာ်ဝဲဒၣ်လၢအဝဲဒၣ် unrecognized state, အဝဲဒၣ်ခီဖျိလၢပလီၤတဲာ်ဝဲဒၣ်လၢထံကီၢ်နီတဘ့ၣ်တတူၢ်လိာ်ပှၤဘၣ်အဃိန့ၣ် ပလီၤတဲာ်ဝဲဒၣ်လၢ unrecognized state လၢခီဖျိဒီး ထံကီၢ်တဘ့ၣ်တတူၢ်လိာ်ပှၤဘၣ်. လၢအကျါန့ၣ်ဒီး ပအိၣ်ဒီးတၢ်ကရၢကရိတဖုလၢထီဒါက့ၤဝဲဒၣ်ပတၢ်လဲၤဆူထံသဘျ့ကီၢ်သဘျ့န့ၣ်လီၤ. ပတထံၣ်ဘၣ်လၢကရံၣ်နံၣ်ဧါ မ့ၢ် ပူၤပှဲၤကၠီဘှဲတီသူပကူအမတၤန့ၣ် အတကွဲးဒီးထီဒါဝဲဒၣ် တၢ်ရၤလီၤထံသဘျ့ကီၢ်သဘျ့နီတဂၤဘၣ်. ဒီးပတထံၣ်ဘၣ်စ့ၢ်ကီးလၢ မ့ၢ်အီၤလဲၤနာ်က့ဒီး တထုးထီၣ်လံာ်ထုးထီၣ်လဲၢ်အဝဲအံၤဘၣ်. နာ်က့ဒီးပသ့ၣ်ညါလၢမ့ၢ်အီၤလဲၤအခၢၣ်စးန့ၣ်ဒီး KNU အီၤဒီးအဝဲ ကလဲၤဒီးဆူ federal အဃိန့ၣ်ဒီး ဘၣ်သ့ၣ်သ့ၣ်မ့ၢ်အီၤလဲၤကဆၢၣ်သၢလိာ်ဝဲဒၣ် ဒီးတလိၣ်လၢကွဲးလံာ်ကွဲးလဲၢ်လၢၤဘၣ်. အဝဲန့ၣ်ပဘၣ်သ့ၣ်ညါစ့ၢ်ကီးတၢ်ဂ့ၢ်ဝဲန့ၣ် အဃိန့ၣ်ဒီး ပထံၣ်ဘၣ်လၢခဲခဲန့ၣ်ဒီး ပဝဲထီဘိန့ၣ်ပတဲန့ၣ်လီၤ. ပှၤသံကွၢ်ပှၤအါမး, ပတဲတၢ်လၢကလံၤကျါဒီးဖးတၢ်လံ မ့ၢ်ပနုာ်လီၤဒီးကတိၤသကိးဒီးထံဖိကီၢ်ဖိန့ၢ်ထဲလဲၣ်, မ့ၢ်ပနုာ်လီၤဒီးကတိၤသကိးဒီး အဝဲ ဒူသဝီခိၣ်နၢ်န့ၢ်ထဲလဲၣ်, ပနုာ်လီၤ ပမ့ၢ်တဲတၢ်ကတိၤလၢ ပနုာ်လီၤတသ့ဘၣ်, ပနုာ်လီၤတန့ၢ်ဘၣ်, ပမ့ၢ်တဲန့ၣ်ဒီး တုၤလၢ KNLA KNDO ဒၣ်လဲာ် တဟ့ၣ်ပှၤတၢ်ခွဲးတၢ်ယာ်ဘၣ်. မ့ၢ်တဲလၢ KNU တၢ် KNU မ့ၢ်တဲလၢဟ့ၣ်တဂ့ၤလီၤန့ၣ်ဒီး အဝဲသ့ၣ်တဖၣ်ဒီး ခီဖျိအိၣ်ဝဲဒၣ်လၢ အဖီလာ်အဃိဒီးမၤတၢ်တသ့နီတမံၤဘၣ်. ဒီးတုၤလၢပကနုာ်လီၤဒၣ်လဲာ်ဒီး အဝဲဒ်သိးပှၤန့ၣ်ဒီး အတပာ်ပှၤတၢ်နီတမံၤဘၣ်. ဒီးအဃိန့ၣ်န့ၣ် အဝဲမ့ၢ်တၢ်ကီတၢ်ခဲဖးဒိၣ်တခါလၢပကနုာ်လီၤဒီးကတိၤနၢ်ပၢၢ်ထံဖိကီၢ်ဖိလၢ အတနၢ်ဟူဘၣ်ဝဲဒၣ်ထံသဘျ့ကီၢ်သဘျ့အဂ့ၢ်နီတဘျီဘၣ်. ကီၢ်သူလ့ၤတၢ်သဘျ့န့ၣ် ပှၤမၤန့ၢ်အီၤဒ်လဲၣ်ဒီး အတနၢ်ဟူဘၣ်နီတဘျီဘၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ယအဲၣ်ဒိးလၢ သုမ့ၢ်ဟးထီၣ်ဘၣ်က့ၤလီၤ သုမ့ၢ်နၢ်ဟူဘၣ်ပတၢ်ကတိၤဝဲန့ၣ် သုကပာ်သူၣ်ပာ်သး, သုအိၣ်မူလၢ KNU တၢ်တီခိၣ်ရိၣ်မဲအဖီလာ်နံၣ်ပှဲၤအံၤဒီး ဘၣ်မနုၤတၢ်ဆီတလဲတအိၣ်ဘၣ်လဲၣ်, ဒီးဘၣ်မနုၤလၢပဘၣ်အိၣ်စံာ် အိၣ်ဟဲက့ၤသူၣ်ထီၣ်စံာ်ဟး, ဒီးတၢ်ဂၢၢ်တၢ်ကျၢၤတအိၣ်လၢပဂီၢ်ဘၣ်လဲၣ်န့ၣ်ဒီး အဝဲန့ၣ်န့ၣ် ယအဲၣ်ဒိးလၢသုကဆိကမိၣ်လီၤန့ၣ်လီၤ. ဘၣ်မနုၤလဲၣ် အဝဲသ့ၣ်တမၤဝဲဒၣ် တၢ်ဂၢၢ်တၢ်ကျၢၤအတၢ်မၤဘၣ်အဃိန့ၣ်ဒီး ပဘၣ်အိၣ်မူဒၣ်တၢ်လၢတၢ်တဂၢၢ်တကျၢၤအဖီလာ်န့ၣ်လီၤ. အဃိန့ၣ်န့ၣ် The government of ကီၢ်သူလ့ၤ, ကီၢ်သူလ့ၤပဒိၣ်လၢမုၢ်မဆါတနံၤညါ ထံဖိကီၢ်ဖိအါဂၤလၢခိၣ်နၢ်လဲၤတဲလၢအမ့ၢ်ဒၣ် KTLA ဟဲအိၣ်ထီၣ် KTLA အိၣ်ထီၣ်ဝဲအံၤ မ့ၢ်တၢ်ကရၢကရိအလီၤဆီ တၢ်ကရၢကရိလၢအထီဒါတၢ်ကရၢမိၢ်ပှၢ် တၢ်နီၢ်နီၢ်န့ၣ်ဒီး ပအဲၣ်ဒိးဒုးသ့ၣ်ညါခိၣ်နၢ်မိၢ်ပှၢ်သရၣ်သမါတံၤဖိသကိးဖိခဲလၢာ် KTLA န့ၣ် တမ့ၢ်တၢ်ထီဒါကရၢမိၢ်ပှၢ်ဘၣ်. အနီၢ်ကီၢ်န့ၣ် KTLA ပမ့ၢ်တဲတၢ်ကတိၤလၢာ်န့ၣ်ဒီး အဲၣ်ဒိးလၢကရၢမိၢ်ပှၢ်န့ၣ်န့ၣ် ကဘိးဘၣ်ရၤလီၤက့ၤဝဲဒၣ်ထံသဘျ့ကီၢ်သဘျ့လီၤ. ဒုးအိၣ်ထီၣ်ဝဲဒၣ်ကမျၢၢ်တၢ်ဃုထၢဒီး တၢ်လဲၤက့ၤဝဲဒၣ်ဆူတၢ်ပၢတၢ်ပြးလၢကမျၢၢ်တၢ်ဘၣ်သးမ့ၢ်ဂ့ၤ, ဒီးတၢ်သိၣ်တၢ်သီဒုးအိၣ်ထီၣ်က့ၤတၢ်သိၣ်တၢ်သီမိၢ်ပှၢ်လီၤတံၢ်လီၤဆဲးလၢကရူၢ်ကီၢ်ဆၣ် သုးက့ခဲလၢာ်ခဲဆ့ဒ်သိးလၢ ပှၤကိးနီၢ်ဂၤဒဲးကမၤတၢ်ထံသဘျ့ကီၢ်သဘျ့အဂီၢ် နာ်က့န့ၣ်ဒီး ခီဖျိလၢ ပှၤကိးဒၣ်လၢ KNU တဘျီအခါပကိးတ့ၢ်လၢကရၢမိၢ်ပှၢ် ခဲဒ်အဝဲတမ့ၢ်ကရၢမိၢ်ပှၢ်ဘၣ်. အဝဲမ့ၢ်ဒၣ်တၢ်ကရၢကရိတဖုလၢဟံးတၢ်စိတၢ်ကမီၤလၢကီၢ်သူလ့ၤပူၤ, အနီၢ်ကီၢ်ဒီး အဝဲသ့ၣ်မ့ၢ်သ့ၣ်ညါယူးယီၣ်ပာ်ကဲတၢ်န့ၣ်ဒီး အသ့ၣ်ညါ, အမ့ၢ်သ့ၣ်ညါလၢအိၣ်ဒီးတၢ်ယူးယီၣ်ပာ်ကဲန့ၣ် အကဘၣ်ပာ်ကဲဝဲဒၣ်ကီၢ်သူလ့ၤပဒိၣ်ပပှၢ်န့ၣ်လီၤ. နာ်က့န့ၣ် ခီဖျိပှၤတဖုအံၤန့ၣ် ဘၣ်ဃးလၢတၢ်ယူးယီၣ်ပာ်ကဲန့ၣ်တအိၣ်ဘၣ် အိၣ်ဒၣ်လၢတၢ်ဒိၣ်စိဒိၣ်ကမီၤအဃိန့ၣ်ဒီး အဝဲဒၣ်ဒ်သိးလၢပဒိၣ်လၢဟဲအိၣ်ထီၣ်ဝဲမ့ၢ်ဂ့ၤ တတူၢ်လိာ်ဝဲဘၣ်အမဲာ်ညါန့ၣ်ဒီး တဲတရီတပါဝဲဒၣ်ပထံၣ်ဘၣ်န့ၣ်လီၤ. အဃိလီၤ ပသ့ၣ်ညါလၢခိၣ်နၢ်ဝဲအံၤတမ့ၢ် ပှၤလၢအလီၢ်ကီဒၣ်ထံသဘျ့ကီၢ်သဘျ့ဘၣ်အဃိဒီး နမၢအီၤတမၤဝဲဘၣ် တုၤလၢနမၤဒီးတဲတရီတပါနၤ ဒီးဟး excuse အဝဲဒၣ်ဟးတဲဒီးတၢ်ကီတၢ်ခဲအါမးန့ၣ်လီၤ. လၢပတလၢတပှဲၤဘၣ် ပတအိၣ်ဒီးတၢ်လီၢ်ဒီး ပတအိၣ်ဒီးတၢ်မနုၤမနုၤ, တၢ်သ့ၣ်တဖၣ်န့ၣ်န့ၣ် နဆိကမိၣ်စၢ်မးမး, the government ကီၢ်သူလ့ၤမး, ဖဲတၢ်တအိၣ်လၢနီတမံၤဘၣ် ထံဖိကီၢ်ဖိဒၣ်လဲာ် ပျံၤလၢ အဲၣ်ဒိးဆၢထၢၣ်ဃုာ်ဒီးအီၤ လၢတၢ်ကီတၢ်ခဲအပူၤဂဲၤဆၢထၢၣ်မးန့ၣ်ဒီး အကဘၣ်ဒိဘၣ်ထံး ထံဖိကီၢ်ဖိကမျၢၢ်တအိၣ်နီတမံၤဘၣ်. The government ကီၢ်သူလ့ၤ GOK လၢဟဲအိၣ်ထီၣ်ဝဲန့ၣ်ဒီး ထံဖိကီၢ်ဖိသ့ၣ်တဖၣ် မ့ၢ်တူၢ်ဘၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်လၢကီၢ်သူလ့ၤတဖုဟဲအိၣ်ထီၣ်, ထံဖိကီၢ်ဖိတဖၣ်တူၢ်ဘၣ်တၢ်နးတၢ်ဖှီၣ်လၢ အဝဲဒၣ် KTLA သုးမုၢ်ဒိၣ်တဖုလၢဟဲက့ၤအိၣ်ထီၣ်လၢဘၣ်အူကၠံပာ်လီၤဝဲအံၤန့ၣ်ဒီး ထံဖိကီၢ်ဖိမ့ၢ်တူၢ်တၢ်နးတၢ်ဖှီၣ်တဂၤန့ၣ် အပာ်ဖျါထီၣ်သး, အဝဲန့ၣ်န့ၣ် ပကတဲတ့ၢ်မး, ခဲဒီးပထံၣ်ဘၣ်လီၤ. တၢ်ကရၢကရိအါဖုလၢအဲၣ်ဒိးမၤစၢၤဝဲဒၣ်, အဲၣ်ဒိးဆီၣ်ထွဲဝဲဒၣ်ပဒိၣ်တဖုအံၤ, အဲၣ်ဒိးမၤဘၣ်ဝဲဒၣ်ပဒိၣ်တဖုန့ၣ်ဒီး နာ်က့ဒီး လၢတၢ်ကရၢကရိလၢအမ့ၢ်ဝဲဒၣ် KNU န့ၣ် တဟ့ၣ်တၢ်ခွဲးတၢ်ယာ်ဘၣ်, ဒီးတဟ့ၣ်စ့ၢ်ကီး အဝဲကီၢ်သူလ့ၤထံဖိကီၢ်ဖိကမျၢၢ်လၢကဃုထၢက့ၤအခိၣ်နၢ်ဒၣ်လဲာ်ဘၣ်. တၢ်ကရၢကရိတဖုလဲၤပၢၤဃာ် လဲၤအိၣ်ဃာ် လဲၤကီတံာ်ဃာ်ဝဲဒၣ်ကီၢ်သူလ့ၤအကမျၢၢ် အဝဲမ့ၢ်တၢ်မၤကမၣ်ဝဲဒၣ် ထံဖိကီၢ်ဖိဒီးပှၤဂ့ၢ်ဝီခွဲးယာ်ဒီး ပကိးလၢ human rights ပှၤဂ့ၢ်ဝီ ပှၤဟီၣ်ခိၣ်ဖိအခွဲးယာ်. အဃိဒီးပှၤသ့ၣ်တဖၣ်မ့ၢ်တပီၢ်ယၢ်လီၤအသးဘၣ်, ပှၤသ့ၣ်တဖၣ်အံၤမ့ၢ်တ ဆီၣ်လီၤက့ၤအသးလၢအပှၤကလုာ်ထံဖိကီၢ်ဖိအမဲာ်ညါဘၣ်န့ၣ်န့ၣ် မုၢ်ကအိၣ်ဝဲဒၣ်တပှၢ်ကတၢၢ် တယံာ်ဘၣ်တယံာ်ဘၣ်ဒီး ပှၤသ့ၣ်တဖၣ်န့ၣ်ဒီး ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်လီၤ. ဘၣ်မနုၤပဘၣ်တဲလၢကွၢ်ဆၢၣ်မဲာ်တၢ်ကီတၢ်ခဲလဲၣ်န့ၣ်ဒီး နကထံၣ်ဘၣ်ဝဲဒၣ် ပယီၤအတၢ်ပယီၤဖိတသူထီၣ်ဝဲဒၣ်လံ Interpol နီၤ, အဝဲဒၣ် ပကထံၣ်ဘၣ်ဝဲဒၣ်လၢခဲအံၤနီၤ ပယီၤန့ၣ်ဒီး ကလူၤဖီၣ်ဝဲဒၣ် ခီဖျိန့ၣ်ဒီး ပှၤတဖုလၢအမၤကမၣ်ဝဲဒၣ်ထံကီၢ်တၢ်ဘျၢသဲစး အဃိဒီး KNU န့ၣ် ပယီၤပာ်အီၤလၢအမ့ၢ်ဝဲဒၣ်ပှၤပူထီၣ်လီထီၣ်တၢ်ဖိ, ဒီးခီဖျိလၢအပူထီၣ်ပှၤလီထီၣ်တၢ်ဖိအဃိန့ၣ် ခဲအံၤန့ၣ်ဒီး အဝဲဒၣ်ပာ်ကဖိလီၤအသးဒ်ဘူးဒံး ခီဖျိလၢ KNDO KNLA အိၣ်ဝဲဒၣ်လၢ ပှၤပူထီၣ်လီထီၣ်တၢ်ဖိတဖုအဖီလာ်, ဒီး KNDO KNLA န့ၣ်ဒီး ပၢၤဃာ်ဒံးဝဲဒၣ် တၢ်ကရၢကရိတဖုအံၤအဃိန့ၣ်ဒီး တၢ်ကရၢကရိတဖုအံၤန့ၣ် အတၢ်ပျံၤတၢ်ဖုးတအိၣ်ဒံးဘၣ်. နာ်သက့န့ၣ်န့ၣ် တုၤလၢကီၢ်ပယီၤတၢ်ဃုထၢခဲကၢ ယဆိကမိၣ်သး 28 သီ မဟါန့ၣ်တၢ်ဃုထၢဝံၤလီၤ. 28 သီတၢ်ဃုထၢဝံၤဒီး ယဆိကမိၣ်သး February, March, April န့ၣ်ဒီး တၢ်ပၢတၢ်ပြးသ့ၣ်တဖၣ် ကဟဲက့ၤပယီၤန့ၣ်ဒီး ကဟဲက့ၤသူၣ်ထီၣ်က့ၤ အပဒိၣ်ပပှၢ်တသ့ဖဲအသ့ ဒ်အမ့ၢ်ထံကီၢ်တဘ့ၣ်အသိးန့ၣ်ဒီး မ့တမ့ၢ်တၢ်လၢတၢ်ပဂဲၤနာ်က့န့ၣ်ဒီး အဝဲဒၣ်န့ၣ် ထံဂုၤကီၢ်ဂၤကဟဲနုာ်လီၤ. ဒီးအဝဲဒၣ်န့ၣ်ဒီး KNU န့ၣ်ဒီး တၢ်ကကိးထံၣ်က့ၤအီၤလၢကဘၣ်က့ၤမၤတၢ်ဃူတၢ်ဖိးန့ၣ်ဒီး လီၤတံၢ်လီၤ အဝဲန့ၣ်န့ၣ် ဒီး KNU န့ၣ် မ့ၢ်ပာ်မၢအသးလၢမ့ၢ်တအဲၣ်ဒိးကတိၤတၢ်ဃူတၢ်ဖိးဘၣ်န့ၣ်န့ၣ် ဒီးတၢ်ဃူတၢ်ဖိးလၢပယီၤအဲၣ်ဒိးထံၣ်ဝဲန့ၣ်ဒီး ခီမ့ၢ်ကဘၣ်က့ၤပာ်လီၤတၢ်စုကဝဲၤန့ၣ်လီၤ. အဃိန့ၣ်ဒီး KNLA, KNDO သ့ၣ်တဖၣ် သုကဘါထီၣ်ဒ်မတၤလဲၣ်, မ့တမ့ၢ်ဟီမ့ၢ် သုကဆီၣ်ထွဲဒၣ် ကီၢ်သူလ့ၤအပဒိၣ်ပပှၢ် ဒီးသုအဲၣ်ဒိးမၤကျၢၤဒီး အဲၣ်ဒိးမၤဘၣ်ထီၣ်က့ၤကီၢ်သူလ့ၤပဒိၣ်ပပှၢ်လၢအိၣ်ထီၣ်လံဝဲအံၤ ဒ်သိးကဂ့ၤထီၣ်ကဘၣ်ထီၣ်ကဂၢၢ်ကျၢၤထီၣ် ပှၤကယူးယီၣ်ပာ်ကဲဒီးဟီၣ်ခိၣ်ဒီဘ့ၣ်ကပာ်ပနီၣ်ဃာ် အန့ၣ်မ့ၢ်သုဆိကမိၣ်ပာ်တၢ်ဂ့ၢ်ဝဲအံၤဧါ. မ့တမ့ၢ်ဟီမ့ၢ် ဒ်လဲၣ်ဂ့ၤဒ်လဲၣ်ဂ့ၤ ပ KNU တဖုဒီး မ့ၢ်က့ၤလီၤလၢပယီၤကျါ ပကပိာ်အခံလီၤ. အဝဲန့ၣ်န့ၣ် မ့ၢ်ဒၣ်ပတၢ်ဆိကမိၣ် နတၢ်ဆိကမိၣ်သဘျ့လၢနကမၤန့ၣ်လီၤ. အဃိဒီးမ်နမ့ၢ်က့ၤလီၤပိာ် KNU အခံန့ၣ်ဒီး ကျိအဝးသ့ၣ်တဖၣ် ပာ်ဒ့ၣ်န့ၢ်က့ၤကမျၢၢ်, ကမျၢၢ်န့ၣ်ဒီးအလီၢ်ကီၢ်ကီၢ်သူလ့ၤလီၤ. ကမျၢၢ်န့ၣ်ဒီးကဆီၣ်ထွဲဒၣ်ကီၢ်သူလ့ၤပဒိၣ်တဖုဒီး ကီၢ်သူလ့ၤသုးမုၢ်ဒိၣ်လၢကအိၣ်ထီၣ်ဝဲလၢထံကီၢ်တၢ်ပၢတၢ်ပြးလၢကအိၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲး, ဒီးတၢ်သိၣ်တၢ်သီမိၢ်ပှၢ်လီၤတံၢ်လီၤဆဲး သုးမုၢ်သံၣ်ဘိအဂီၢ်မ့ၢ် ကမျၢၢ်မ့ၢ်ဂ့ၤ, ဒီးတၢ်ခွဲးတၢ်ယာ်လၢသုးမုၢ်သံၣ်ဘိအဂီၢ် တၢ်ခွဲးတၢ်ယာ်လၢကမျၢၢ်အဂီၢ်မ့ၢ်ဂ့ၤ, အဝဲတၢ်သ့ၣ်တဖၣ်ပကဘၣ်ဒုးအိၣ်ထီၣ်က့ၤလၢကီၢ်သူလ့ၤပဒိၣ်ပပှၢ် ဒီးထံဂုၤကီၢ်ဂၤကဘၣ်နုာ်လီၤပာ်ဖှိၣ်မၤသကိးတၢ်န့ၣ်လီၤ. နမၤထဲနကစၢ်တသ့ဘၣ်. နပှၤကညီနတၢ်တအိၣ်နီတမံၤဘၣ်, နတၢ်သ့ၣ်ညါတၢ်နၢ်ပၢၢ်လၢခီဖျိတၢ်တအိၣ်ဘၣ်လၢတၢ်သဘျ့ပူၤနီၤ တပၢဘၣ်ထံပၢဘၣ်ကီၢ်နီတဘျီအဃိန့ၣ်ဒီး နကမၤဒၣ်နတၢ်န့ၣ်ဒီး နမၤကမၣ်တၢ်သ့. အဃိန့ၣ်ဒီး ပဒိၣ်အမူအဒါအိၣ် ထံကီၢ်ပဒိၣ်ပှၤမူဒါအိၣ်လၢကဘၣ်ဃုထံဃုသကိးဒီးထံဂုၤကီၢ်ဂၤသ့ၣ်တဖၣ် လၢကဟဲနုာ်လီၤပာ်ဖှိၣ်ဒီးဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဘါ ဒီးမၤဒိၣ်ထီၣ်ထီထီၣ်သကိးကီၢ်သူလ့ၤ မၤဂၢၢ်မၤကျၢၤသကိးကီၢ်သူလ့ၤဒီးမ့ၢ်ဝဲဒၣ် ပဒိၣ်ပပှၢ်မူဒါအိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢ KNU သ့ၣ်တဖၣ်အံၤ တုၤလၢပယီၤမ့ၢ်ကိးထံၣ်က့ၤအီၤ ယဆိကမိၣ်ဖဲလါမ့ၤလါယူၤ ဖဲန့ၣ်ဒီး ယဆိကမိၣ်သးဒီး တၢ်ရဲၣ်တၢ်ကျဲၤ ဒီး ဘၣ်သ့ၣ်သ့ၣ်ဖုဖးဒိၣ်လၢ မ့ၢ်အီၣ်လဲၣ်သ့ၣ်မတၤသ့ၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ် ဒ်ကမျၢၢ်တၢ်ဘၣ်သး မ့ၢ်ဘၣ်လၢကအိၣ်ဘှံးဒီးကအိၣ်ဘှံးသ့, မ့ၢ်တအိၣ်ဘှံးဒၣ်ဝဲ ကက့ၤအိၣ်လၢသုးတကပၤသ့ဒီး ကဃုထၢပဒိၣ်ပှၤတၢ်ပၢတၢ်ပြး ဒီးကဟ့ၣ်လီၤက့ၤ တၢ်စိတၢ်ကမီၤတဖှံတဝးလၢ ပဒိၣ်တၢ်ပၢတၢ်ပြးဒ်သိးပဒိၣ်မၤတၢ်ကသ့အဂီၢ်, ဒီးကအိၣ်ထီၣ်က့ၤတၢ်မုာ်တၢ်ခုၣ်တကဲးတမှဲး ဒီးကကိးအံၤထံဂုၤကီၢ်ဂၤ, ဒီးဝဲဒၣ် ကကွဲမုာ်ဒၣ်ကရၢဖီၣ်စုကဝဲၤသ့ၣ်တဖၣ်, ဒီး KNU ဒီး ဒ်သိးယတဲတ့ၢ်သ့ၣ်န့ၣ်လီၤ, တဲတ့ၢ်လၢထးအသိးန့ၣ်လီၤ. ပှၤကကွဲမုာ်လၢဟဲက့ၤမၤသကိးတၢ်လၢ တၢ်မုာ်တၢ်ခုၣ်ပူၤန့ၣ်လီၤ. မ့ၢ်တမၤဘၣ်န့ၣ်ဒီး အအိၣ်လၢမဲးဆီတဘူၣ်လၢၤဘၣ်. အန့ၣ်ပှၤကစၢ်ဂဲၤလၢတၢ်သိၣ်တၢ်သီ, အမံလၢမဲးဆီန့ၣ်ဒီး အဘၣ်မံဖုၣ်မံဖုၣ် အစ့အါပဂ့ၤဂ့ၤ, ပှၤထိကျိၣ်ထိစ့အါဂ့ၤဂ့ၤ တန့ၢ်လၢၤဘၣ်. တၢ်ဝဲန့ၣ်ဘၣ်ဃးထံကီၢ်တဘ့ၣ်ဒီးတဘ့ၣ်တၢ်ဖံးသကိးမၤသကိး နတမ့ၢ်ပဒိၣ်ပပှၢ်လၢၤဘၣ် KNU, နမ့ၢ်ပှၤတပူလၢလီတၢ် နလီအီၣ်တၢ်လၢကီၢ်သူလ့ၤအပူၤ, ဖဲန့ၣ်ဒီးကီၢ်သူလ့ၤပဒိၣ်ပပှၢ်န့ၣ်က့ဒီး ကစၢ်ဒီးမၤသကိးတၢ်ဒီးယိၤ, ယိၤန့ၣ်ဒီးသ့ၣ်ညါဝဲ ယိၤန့ၣ်အနၢ်ပၢၢ်ဝဲဒၣ်, ခဲခဲန့ၣ်ဒီး တၢ်လၢ KNU န့ၣ်ဒီး အတမ့ၢ်ဝဲဒၣ်ထံကီၢ်ပဒိၣ်ပပှၢ်ဘၣ်အဃိန့ၣ်ဒီး အကပာ်ကဲဝဲဒၣ် KNU ဒ်သိးအပာ်ကဲဒၣ်ကီၢ်သူလ့ၤပဒိၣ်န့ၣ်ဒီး လ့ၤတက့ၢ် ပှၤလၢအိၣ်ဒီးတၢ်ပၢတၢ်ပြး ပှၤလၢပၢတ့ၢ်လံတၢ်နံၣ်လၢကယၤထိလၢလါလၢကထိသ့ၣ်တဖၣ်န့ၣ် အသ့ၣ်ညါဝဲ, နကူၣ်ဘၣ်ကူၣ်သ့ထဲလဲၣ်, နသ့နၢ်ပၢၢ်တၢ်ထဲလဲၣ်, နတၢ်စိတၢ်ကမီၤအိၣ်ဒ်လဲၣ်, နာ်က့ဒီးနမ့ၢ်ပှၤတဖုလၢ အထီဒါဒၣ်ထံကီၢ်ပဒိၣ်ဧါ, နတမ့ၢ်ပှၤလၢအထီဒါထံကီၢ်ပဒိၣ်ဧါန့ၣ်ဒီး ယိၤပဒိၣ်ပပှၢ်ခိၣ်နၢ်န့ၣ်သ့ၣ်ညါလီၤတံၢ်လီၤ. နကလဲၤတဲလံာ်တဲလီ ပှၤတဖုန့ၣ် ကၢ်ထီၣ်ပဒိၣ်ပပှၢ်တမ့ၢ်ထံဖိကီၢ်ဖိ ကမျၢၢ်ဘၣ်သးဘၣ် ဖဲနကတဲ တ့ၢ်နၤတၢ်ခွဲးတၢ်ယာ်တဲဟီ, ဖဲနကလဲၤတဲအၢတဲသီလၢထံဂုၤကီၢ်ဂၤမဲာ်ညါတဲဟီ, တၢ်ဂ့ၢ်လံာ်လဲၢ်သ့ၣ်တဖၣ်ဒီး ပတီၢ်လီၤဆူကီၢ်လၢနကလဲၤတဲကျါန့ၣ် ပလဲၤတုၤကိးဘ့ၣ်ဒဲးလံ, လံာ်လဲၢ်လဲၤတုၤကိးဘ့ၣ်ဒဲးလံ. အဃိန့ၣ်န့ၣ် ဖဲလၢသုကတဲ, အဃိန့ၣ်ဒီး ထံကီၢ် declaration paper ဝဲန့ၣ်ဒီး ဘၣ်တၢ်ဆှၢအီၤဆူ ထံကီၢ်ပဒိၣ်ပပှၢ်ကိးဘ့ၣ်ဒဲးအအိၣ်လံ. ထံကီၢ်ပဒိၣ်ပပှၢ်သ့ၣ်တဖၣ်ဒိးန့ၢ်ဘၣ် တုၤဒၣ်လဲာ်ကီၢ်ပယီၤပဒိၣ်ပပှၢ်မး ဒိးန့ၢ်ဝဲဒံး လၢကီၢ်ပယီၤပူၤ ပှၤကညီလၢအမၤတၢ်လၢပဒိၣ်ပှၢ်တၢ်ဖံးတၢ်မၤအိၣ်, ဝဲဒၣ်န့ၣ် သုသ့ၣ်ညါ, တုၤလၢပရီလီၤတၢ်သဘျ့န့ၣ်ဒီး ပတပာ်ဝဲဒၣ်ပယီၤန့ၣ်လၢအမ့ၢ်ဝဲဒၣ် ပှၤတဖုလၢမၤအၢပှၤ ပတဘၣ်သးပ့ၤ ခီဖျိလၢ Japan အစိၤခါမၤသံပှၤတၢ်ကျါန့ၣ် ပသးပ့ၤနီၣ်လၢာ်လံ, ပတပာ်အီၤလၢအမ့ၢ်တၢ်နီတမံၤလၢၤဘၣ်. တၢ်လၢပပာ်အီၤလၢခဲခဲန့ၣ်ဒီး မ့ၢ်ဝဲဒၣ်ဒ်သိး ပထီၣ်ထိတၢ်န့ၣ်ဒီး ကဲဝဲဒၣ်ပတွဲန့ၣ်လီၤ. တမ့ၢ်လၢပဒုၣ်ပဒါအၢအၢသီသီ တမ့ၢ်လၢထဲန့ၣ်လၢၤဘၣ်. တၢ်သ့ၣ်တဖၣ်န့ၣ်ဒီး မ့ၢ်တၢ်အမၤသံပှၤအဃိန့ၣ်ဒီး ပသူၣ်ဆါသးဆါတၢ်ကျါန့ၣ် ပတၢၢ်ကွံာ်လၢာ်လံ. အမၤသံပဖံပဖုအဃိ ယဘၣ်မၤသံအီၤ ခီဖျိလၢအမၤသံဒၣ် ယသးဆါအဃိ ယဲနုာ်လီၤသုးတၢ်ကျါန့ၣ် ပတၢၢ်ကွံာ်လၢာ်လံ. ဒ်ပမ့ၢ်ကီၢ်သူလ့ၤန့ၣ်န့ၣ် ခါဆူညါပကဘၣ်သူၣ်ထီၣ်ထံကီၢ်ခံဘ့ၣ်လၢအကပာ်ကဲပှၤ ဒ်ပှၤတကလုာ်အသိး ဒီးပကပာ်ကဲအီၤဒ်ပှၤတကလုာ်အသိး, ဒီးတၢ်လၢပမၤကမၣ်လၢအပူၤတ့ၢ်သ့ၣ်တဖၣ်န့ၣ်, အပူၤကွံာ်တ့ၢ်သ့ၣ်တဖၣ်န့ၣ်ဒီး ကဒီးပစိၤဒီးပှၤဆူညါတစိၤ သုတကဲဃာ်လၢတဂ့ၤအဂီၢ်န့ၣ်ဒီး မ့ၢ်ဝဲဒၣ်ကီၢ်သူလ့ၤပဒိၣ်ပှၤ ဒီးပှၤစိာ်ဆၢကတီၢ်သ့ၣ်တဖၣ် ပမူပဒါလၢ အဝဲပအဲၣ်ဒိးမၤဖျါထီၣ်ဝဲဒၣ်န့ၣ်လီၤ. တၢ်သူၣ်က့ၣ်သးကါ တၢ်သးဆါသ့ၣ်တဖၣ်န့ၣ်ဒီး တမ့ၢ်လၢအကကမၤကတၢၢ်ဝဲဒၣ်ပတၢ်ဃူတၢ်ဖိးအကျဲ ဒီးတၢ်ဂၢၢ်တၢ်ကျၢၤအကျဲဘၣ်. အဃိန့ၣ် အဝဲမ့ၢ်တၢ်လၢပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်ခဲလၢာ်ခဲဆ့ တၢ်သူၣ်က့ၣ်သးကါသ့ၣ်တဖၣ်န့ၣ်ဒီး ပမ့ၢ်တသးဆါဒၣ်လဲာ် ပမ့ၢ်တသးဟ့အီၤဒၣ်လဲာ်န့ၣ် အလီၤမၢ်ဝဲတသ့ဘၣ် နၢ်ပၢၢ်, နာ်က့တမ့ၢ်လၢပစိာ်မူစိာ်ဂဲၤတၢ်သးဆါသ့ၣ်တဖၣ်န့ၣ်လၢၤဘၣ်. တၢ်လၢပလဲၤခီဖျိသ့ၣ်တဖၣ်န့ၣ်ဒီး အလီၤမၢ်ဝဲတန့ၢ်ဘၣ်. အဝဲန့ၣ် ပဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ဒ်သိးကနၢ်ပၢၢ်ဝဲဒၣ်တၢ်ဂ့ၢ်ဝဲန့ၣ်န့ၣ်လီၤ. ဒီးဘၣ်မနုၤလၢယတဲဝဲဒၣ် ပယီၤန့ၣ်ဒီးကစးထီၣ်ဖီၣ်ဝဲဒၣ် အဝဲဒၣ် KNU လၢ တၢ်သိၣ်တၢ်သီလဲၣ်န့ၣ်ဒီး ပှၤတဖုလၢ အဖီၣ်ဒီးတၢ်စုကဝဲၤ ဒီးထီဒါပဒိၣ် တၢ် KNU ဒီးအဝဲအဲၣ်ဒိးလဲၤအိၣ်လၢဝ့ၢ်တကူၣ် လဲၤအိၣ်လၢန့ၣ်ပၠံၤဒီး လဲၤဒိးဆီတလဲဝဲဒၣ်ပယီၤသ့ၣ်တဖၣ် တၢ်သိၣ်တၢ်သီတၢ်ဘျၢ တၢ်နအိၣ်လၢကုၢ်ပူၤပှၢ်ပူၤ နလဲၤအိၣ်လၢမဲဆီ နအိၣ်လၢ နကလဲၤဆီတလဲပယီၤတၢ်သိၣ်တၢ်သီန့ၣ်ဒီး ဖးကီညါ ဒီးယဆိကမိၣ်သး ပှၤလၢအပိာ်အခံန့ၣ်ဒီး ယဲယဒိလၢ KNLA KNDO သ့ၣ်တဖၣ်နာ်က့န့ၣ်ဒီး အကဖုသံနီၣ်ထီၣ်တကဲး သုဝဲသ့ၣ်တဖၣ်အံၤ သုမၤတၢ်လၢသုပှၤကလုာ်အဂီၢ်န့ၣ်ဒီး သုမူသုဒါလၢလၢပှဲၤပှဲၤလီၤ. သုတတူၢ်ဆါ သုတူၢ်တၢ်တူၢ်ဆါသးသ့ၣ်တဖၣ်ဒီး ခီဖျိယံာ်သုယူးယီၣ်သုမျးကယၤပှဲၤပှဲၤန့ၣ်လီၤ. နာ်က့တမံၤလၢပှၤသူအီၤသုန့ၣ်ဒီး သုတနၢ်ပၢၢ်ဘၣ်ဒီး ပှၤတဲလၢထံကီၢ်ဒီးပှၤကလုာ်အဂီၢ်ဒီး သုပိာ်တယုၢ်အခံ သုဝဲသ့ၣ်တဖၣ် သုမ့ၢ်ဆၢထၢၣ်ထီၣ်ဆီၣ်ထွဲဒၣ် GOK the government ကီၢ်သူလ့ၤဝဲန့ၣ်န့ၣ် ယတဲတ့ၢ်ထီဘိန့ၣ်လီၤ. ယဲန့ၣ်အတီၢ်ပူၤန့ၣ်ဒီး သုကထံၣ်ဘၣ်တၢ်လီၤတိၢ်လီၤဆီန့ၣ်လီၤ. ဒီးထံဖိကီၢ်ဖိကမျၢၢ်လၢအိၣ်လၢဟီၣ်ခိၣ်ချၢသ့ၣ်တဖၣ် ယတဲသုမ့ၢ်ဆီၣ်ထွဲဝဲဒၣ် GOK ကီၢ်သူလ့ၤပဒိၣ်လၢ ကလဲၤတၢ်ဆူထံသဘျ့ကီၢ်သဘျ့ ဃူဃူဖိးဖိးဒ်သိးသုဆီၣ်ထွဲ KNU န့ၣ်ဒီး ယဲန့ၣ်န့ၣ်ဒီး ကီၢ်သူလ့ၤအပူၤန့ၣ် တၢ်ဆီတလဲအိၣ်ဝဲဒၣ်န့ၣ်လီၤ. သုကဘၣ်ပျံၤလၢပှၤကဟဲခးသုကဘီယူၤန့ၣ် အကဲထီၣ်သးတသ့လၢၤဘၣ်. သုကဘၣ်ပျံၤလၢပှၤကဟဲဒွဲၣ်သုဒူသုသဝီန့ၣ် အကဲထီၣ်သးတသ့လၢၤဘၣ်လ့ၤတက့ၢ်. နာ်က့သုမ့ၢ်ပိာ်ဝဲဒၣ် KNU တခါအံၤအခံန့ၣ်န့ၣ် တၢ်လၢ ပယီၤဟီဒုဒၣ်အ့ၣ်လိာ်သး တၢ်လၢပယီၤန့ၣ်ဒီးအ့ၣ်လိာ်အသးအဃိန့ၣ်ဒီး ဖဲလဲၣ်နကလဲၤပတဲတ့ၢ်လၢထးထီဘိထီဘိတလီၢ်လီၢ်တလီၢ်လီၢ် နမ့ၢ်လဲၤမၤသကိးဒီးပယီၤဖဲလဲၣ်တဖုတဖု နကအ့ၣ်လိာ်နဘၣ်အ့ၣ်လိာ်နသးန့ၣ်လီၤ. တၢ်ပယီၤဒီးအကသူၣ်ထီၣ် federal အတဃူတဖိးအါထီၣ်ဘၣ်. အမ့ၢ်ဃူန့ၣ် အမၤတၢ်ကသ့ထီၣ်တမံၤဒီးက့ၤ အတဃူဘၣ်အဃိန့ၣ်ဒီး နကလဲၤသူၣ်ထီၣ်ထံ နကလဲၤသူၣ်ထီၣ်ကီၢ်ယါလဲၣ် ကီၢ်ပယီၤန့ၣ်န့ၣ် နကလဲၤပိာ်ဖဲလဲၣ်တဖုအခံလဲၣ် နကဘၣ်အ့ၣ်လိာ်နသးမၤမၤလီၤ. အဃိန့ၣ်ဒီး ကီၢ်သူလ့ၤ KTLA သုးမုၢ်ဒိၣ်လၢဟဲအိၣ်ထီၣ်က့ၤဝဲန့ၣ်ဒီး ဝဲန့ၣ် ခီဖျိလၢ ပဒိၣ်လၢ GOK ဝဲန့ၣ်ဒီး အဲၣ်ဒိးဟးထီၣ်ကွံာ်ဝဲဒၣ်လၢ တၢ်ဘံဘူဆးဃာ်တခါအံၤ အချၢဃံအဃိန့ၣ်ဒီး ပဒုးအိၣ်ထီၣ်ဝဲဒီး ပဘိးဘၣ်ရၤလီၤဝဲဒၣ်တၢ်သဘျ့န့ၣ်လီၤ. ထံဖိကီၢ်ဖိကမျၢၢ်အါဂၤ ဘၣ်သ့ၣ်သ့ၣ် KNU အဖိလံၤမ့ၢ်ဂ့ၤ KNDO မ့ၢ်ဂ့ၤ KNLA မ့ၢ်ဂ့ၤ ခိၣ်နၢ်သရၣ်သမါလၢအဘၣ်ထွဲဒီး KNU သ့ၣ်တဖၣ်န့ၣ် ကလဲၤသိၣ်လိသုဒီးက့ၤသုတၢ်သ့ၣ်ညါနၢ်ပၢၢ်အါဂၤအါမံၤအါကလုာ်န့ၣ်လီၤ. တုၤဒၣ်လဲာ်လၢ doctor ကိးလီၤသး doctor သရၣ်သမါ မတၤသရၣ်ဒိၣ်သရၣ်ဆံးဧါ ဘၣ်သ့ၣ်သ့ၣ်ကအိၣ်လၢကလဲၤဟ့ၣ်သုတၢ်သ့ၣ်ညါနၢ်ပၢၢ်ဝဲဒၣ်အါမံၤအါမံၤန့ၣ်လီၤ အါကလုာ်န့ၣ်လီၤ. ယတဲသု ဖိၣ်ဃဲကီၢ်ချၢန့ၣ်ဒီးအိၣ်တဂၤလီၤ. ဖိၣ်ဃဲကီၢ်ချၢပဒိၣ်န့ၣ်ဒီး ကီၢ်လၢပှၤလၢအအိၣ်လၢကီၢ်သူလ့ၤအချၢဃံန့ၣ်ဒီး ကဲဖိၣ်ဃဲကီၢ်ချၢပဒိၣ်န့ၣ်အိၣ်တဂၤလီၤ. အဃိန့ၣ်ဒီး ယအဲၣ်ဒိးလၢသုကဒိကနၣ်လီၤတံၢ်လီၤဆဲး တၢ်လၢပမၤအီၤဖိၣ်ဃဲကီၢ်ချၢပဒိၣ်မၤဝဲအံၤန့ၣ်န့ၣ် ပမ့ၢ်တဲဖိၣ်ဃဲကီၢ်ချၢပဒိၣ်န့ၣ်ဒီး သုတဘၣ်ဆိကမိၣ်လီၤ တၢ်တဂၤဃီတဲလီၤတၢ်တဂၤန့ၣ်တဂ့ၤနီၤ. သုကဘၣ်ဘံၣ်လီၤသုမဲာ်ဒီး ဖိၣ်ဃဲကီၢ်ချၢပဒိၣ်စံးတၢ်န့ၣ်မ့ၢ်တၢ်မနုၤလဲၣ်, ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်တၢ်မနုၤလဲၣ်. ဝဲန့ၣ်သုကကွၢ်ထံဆိကမိၣ်ဒီး ပှၤအိၣ်ပှဲၤဆံပှဲၤကယၤပှဲၤကထိပှဲၤကလးလဲၣ်. အဃိန့ၣ်န့ၣ် အဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ် ပှၤလၢအလီၢ်ကီၢ်ဒၣ်ကီၢ်သူလ့ၤထံသဘျ့ကီၢ်သဘျ့ကိးနီၢ်ဂၤဒဲး, ပကဟဲက့ၤပာ်ဖှိၣ်ထီၣ်လိာ်ပသး, ဒီးပကဆီၣ်ထွဲပှၤလၢအဘူးတၢ်သ့ၣ်တဖၣ်လံ, ပှၤလၢအလဲၤတ့ၢ်လံသ့ၣ်တဖၣ်လံ, ဒီးပကမၤဘၣ်သကိး, မၤဂၢၢ်မၤကျၢၤထီၣ်သကိး, ဆီလီၤဘၣ်ထီၣ်သကိး, ပတဘၣ်ခိးတၢ်ဆၢကတီၢ် ပကလဲၤဃ့န့ၣ် ပထံပကီၢ်န့ၣ် ပဘၣ်လဲၤလၢပှၤဂၤပှၤထံပှၤကီၢ် ပဒ်သိးပှၤပာ်ပနီၣ်ဝဲ ဒီးပကဘၣ်ဃုကျဲဃုကပူၤလၢပှၤကဘၣ်ဟဲမၤစၢၤပှၤ မ့မ့ၢ်လၢပကစၢ်ပမၤတၢ်ပဝဲန့ၣ်ဒီး အိၣ်ဒီးပတဲအါတဲဂီၢ်လိာ်သး ပငံငိဆါဃါလိာ်ပသး အဝဲန့ၣ်ပသ့ၣ်ညါလီၤ နသ့ၣ်ညါလီၤ. တဂၤဂၤလၢအဲၣ်ဒိးကဲခိၣ် ခံဂၤဂၤလၢအဲၣ်ဒိးကဲခိၣ် သၢဂၤဂၤလၢအဲၣ်ဒိးကဲခိၣ် အဲၣ်ဒိးမၤတၢ် အဲၣ်ဒိးမၤတၢ်လၢပှၤကလုာ်အဂီၢ် အဲၣ်ဒိးတူၢ်ဆါခီၣ်ဆါအသးန့ၣ်ဒီး တကဲနီတဂၤဘၣ်. အတအဲၣ်ဒိးတူၢ်ဆါခီၣ်ဆါအသးနီတဂၤဘၣ်. အဒိနာ်က့ ယမ့ၢ်ကဲ KNLA သုးခိၣ်ကျၢၢ်မ့ၢ်ဂ့ၤ, KNU သုးခိၣ်ကျၢၢ်မ့ၢ်ဂ့ၤ, အဝဲ ခ့မတၤတဖုဖုန့ၣ် လၢတၢ်မ့ၢ်ပာ်ဂၢၢ်ပာ်ကျၢၤဒၣ်ပကီၢ်သူလ့ၤဝဲအံၤ, ပမ့ၢ်နၢ်ဟူလၢပှၤဂဲၤလိာ်လၢတၢ်ကပာ်ဂၢၢ်ပာ်ကျၢၤကီၢ်သူ ကလုာ်ဂၤမ့ၢ်ပာ်ဂၢၢ်ပာ်ကျၢၤဒၣ်ကီၢ်သူလ့ၤဝဲအံၤ, ခိၣ်နၢ်လီၤကျဲ ယစံးလီၤကွံာ် ယဘ့ၣ်လီၤကွံာ် ယကူယကၤ ခဲလၢာ်ခဲဆ့ ယဘ့ၣ်လီၤကဲလီၤ. အဃိန့ၣ်ဒီး ယအဲၣ်ဒိးလၢပဝဲပှၤကူၣ်ဘၣ်ကူၣ်သ့ ပပာ်လီၤသးပလီၢ်ကီၢ်ကီၢ်သူလ့ၤသ့ၣ်တဖၣ်, ပကဃုတၢ်လၢအဂ့ၤကတၢၢ် ပှၤမၤလၢာ်ဂီၤပတၢ်ဆၢကတီၢ် ပှၤသူအီၤပှၤ, ဒ်သိးလၢပသုတဆီၣ်ထွဲဘၣ်ဝဲဒၣ် ကီၢ်သူလ့ၤပဒိၣ်တဖုဂ့ၤဒီး ပှၤမၤတံာ်တာ်ပှၤတဆီဂ့ၤတဆီ, ဒီးပအိၣ်ခိးတၢ်ဆၢကတီၢ် ပမၤသးအီပံအီပီဒီး ပှၤလၢန့ၣ်ကျါန့ၣ် သ့ၣ်ညါလၢ အီ ပှၤတဖုအံၤ doctor တကျါအံၤ အီ ပှၤကူၣ်ဘၣ်ကူၣ်သ့ကျါ အီ သရၣ်တကျါအံၤ ဒ်အံၤလီၤ. ပှၤဂဲၤလိာ်ကွဲပှၤဒ်သိး ပှၤတဆှါဘၣ်. အဃိဒီးယအဲၣ်ဒိးလၢ 2026 ဝဲအံၤ ပကမၤဆှါထီၣ်ပသကိးပသး, ပကသူၣ်ထီၣ်သကိးကီၢ်သူလ့ၤဝဲအံၤ, ကီၢ်သူလ့ၤဝဲမ့ၢ်ပတၢ်မ့ၢ်နတၢ်, မ့ၢ်ပဝဲပတၢ်အဃိန့ၣ်ဒီး ပကသူၣ်ထီၣ်သကိးန့ၣ်လီၤ. ပကသူၣ်ထီၣ်ကီၢ်သူလ့ၤ ပကဘၣ်လဲၤဃ့န့ၢ်တၢ်ခွဲးတၢ်ယာ်လၢပှၤကညီအအိၣ်န့ၣ်ဒီး အတမ့ၢ်ဘၣ်န့ၣ်န့ၣ် ဒုးသ့ၣ်နီၣ်လိာ်သးတဘိယူၢ်ဃီန့ၣ်လီၤ. ပကဘၣ်ပာ်ကဲလိာ်သး ဘၣ်ယူးယီၣ်ပာ်ကဲလိာ်ပသး, အဝဲန့ၣ်န့ၣ် လၢပကဘၣ်ယူးယီၣ်ပာ်ကဲလိာ်သးအဃိဒီး ပကဘၣ်လဲၤဃ့တၢ်လၢပှၤကညီန့ၣ်တမ့ၢ်ဘၣ်. ပကဘၣ်မၤဖျါထီၣ်တၢ်မၤဝဲလၢပပှၤကလုာ်အတၢ်မိၣ်န့ၣ် ထံဖိကီၢ်ဖိကမျၢၢ်အတၢ်လိၣ်ဘၣ်. ပမ့ၢ်မၤတၢ်ဝဲအံၤန့ၣ်ဒီး မ့ၢ်ကဲထီၣ်လိၣ်ထီၣ်ဝဲန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပယူးယီၣ်ပာ်ကဲဝဲဒၣ် ပှၤဂၤသ့ၣ်တဖၣ် ထီဘိန့ၣ် ယနၢ်ဟူပှၤတနီၤနီၤအိၣ်ခိးဝဲဒၣ် KNU ကမၤတၢ် KNU ဒီးအသ့ၣ်ပာ်လီၤ အတၢ်ကရၢကရိပာ်လီၤဝဲဒၣ် တၢ်ဘျၢမိၢ်ပှၢ် ပာ်လီၤဝဲဒၣ်တၢ်သိၣ်တၢ်သီလီၤတံၢ်လီၤဆဲး အိၣ်ဒီးတၢ်ပၢတၢ်ပြးက့ၢ်ဂီၤ လၢကလဲၤဝဲဒၣ်လၢ federal န့ၣ်လီၤ. ဒီးပှၤတဂၤတဂၤလၢမ့ၢ်နုာ်လီၤကဲထီၣ်ဝဲဒၣ် မ့ၢ်နုာ်လီၤကဲထီၣ်ဝဲဒၣ် KNU အ member န့ၣ်ဒီး အကဘၣ် ပှၤတဂၤဂၤလၢအထီဒါဝဲဒၣ် federal ဒီးပှၤတဂၤဂၤလၢအဆီၣ်ထွဲဝဲဒၣ်ကီၢ်သူလ့ၤ အထံသဘျ့ကီၢ်သဘျ့န့ၣ် လ့ၤတက့ၢ် အကဲထီၣ်ဝဲဒၣ် KNU member တသ့ဘၣ်န့ၣ်ဒီး အဝဲန့ၣ်အိၣ်လၢတၢ်သိၣ်တၢ်သီအပူၤ. အဃိဒီးယတအဲၣ်ဒိးလၢခိၣ်နၢ် ပှၤလၢအလီၢ်ကီၢ်ကီၢ်သူလ့ၤသ့ၣ်တဖၣ်န့ၣ် လဲၤမၤလၢာ်ဂီၤတၢ်ဆၢကတီၢ်ဒီး KNU တဂ့ၤ. KNU န့ၣ် သၢဂၤလွံၢ်ဂၤဖဲန့ၣ်လီၤ. ကစၢ်ကလဲၤတၢ်ကမၤတၢ်ဝဲ ပကဘၣ်ကိးန့ၢ်က့ၤလၢကမျၢၢ်ထံဖိကီၢ်ဖိဒီးသုးမုၢ်သံၣ်ဘိသ့ၣ်တဖၣ် ပကဘၣ်တဲနၢ်ပၢၢ်ထံဖိကီၢ်ဖိသုးမုၢ်သံၣ်ဘိသ့ၣ်တဖၣ် ဂဲၤလိာ်ဂဲၤဆှါက့ၤလၢ ကဆီၣ်ထွဲတၢ်ကီၢ်သူလ့ၤပဒိၣ်တၢ်ပၢတၢ်ပြးဝဲအံၤ ကျၢၢ်ဝဲအံၤန့ၣ်လီၤ. ပကဘၣ်ဆီလီၤဘၣ်န့ၣ်လီၤ. ခိၣ်နၢ်တဂၤကဘၣ်ကဲကီၢ်ခိၣ်ပှဲၤန့ၣ် ခိၣ်နၢ်တဂၤကဘၣ်မၤတၢ်ပှဲၤန့ၣ်လဲၣ်. ဝဲန့ၣ်ကဘၣ်အိၣ်ဝဲဒၣ်လၢတၢ်သိၣ်တၢ်သီပူၤခဲလၢာ်, အိၣ်လီၤကၠိဖဲန့ၣ်တသ့ဘၣ်. အဃိဒီးပဘၣ်ဟဲက့ၤမၤဘၣ်သကိးပဒိၣ်တဖုဒ်လဲၣ်, ပဘၣ်ဟဲက့ၤမၤဂၢၢ်မၤကျၢၤထီၣ်သကိးပဒိၣ်တဖုဒ်လဲၣ်. မ့ၢ်နၤယၤခဲလၢာ်ပမူပဒါန့ၣ်လီၤ. အဃိဒီးယအဲၣ်ဒိးဟ့ၣ်ဂံၢ်ဘါကမျၢၢ်ထံဖိကီၢ်ဖိခဲလၢာ်ခဲဆ့, ပှၤလၢအိၣ်လၢကီၢ်သူလ့ၤအပူၤတဲတၢ်တဘူးသ့ၣ်တဖၣ် ပာ်ဖျါထီၣ်ကလုၢ်တဘူးသ့ၣ်တဖၣ်ဘၣ်န့ၣ်န့ၣ်, ကမျၢၢ်လၢအိၣ်လၢထံချၢကီၢ်ချၢသ့ၣ်တဖၣ်အံၤ, သုလဲၤခီဖျိဧါ သုပျံၤတၢ် သုဖုးတၢ် သုဟဲအိၣ်တုၤလၢဖဲအံၤလံ. အဃိဒီးတၢ်လၢအိၣ်လၢသုပူၤ သုတၢ်တူၢ်ဘၣ်ခီၣ်ဘၣ် သုတၢ်လဲၤခီဖျိလၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤသ့ၣ်တဖၣ် သုကဘၣ်မၤသီၣ်ထီၣ်က့ၤ. သုမ့ၢ်မၤသီၣ်ထီၣ်တၢ်သ့ၣ်တဖၣ်န့ၣ်ဒီး မ့ၢ်သုကတိၤန့ၢ်တၢ်လၢ ပှၤလၢအသီၣ်ထီၣ်တဘူးတဖၣ်ဝဲဒၣ်လၢအအိၣ်လၢကီၢ်သူလ့ၤပူၤသ့ၣ်တဖၣ်အဂီၢ်န့ၣ်လီၤ. ထီဘိပနၢ်ဟူဘၣ်န့ၣ်လီၤ. ကမျၢၢ်တနီၤနီၤတဲ ပမ့ၢ်လိၣ်ဝဲလၢကီၢ်ချၢ ဘၣ်သးတဲညါတၢ်ပူၤပူၤလီၤ. ပအိၣ်ဖဲဒီးပတဲတဘူး ပတဲပခိၣ်သးဃ့အပိာ်တအိၣ်ဘၣ်. ပတဲဒ်ပသးသမူအပိာ်တအိၣ်ဘၣ်. အဃိန့ၣ်ဒီးအဝဲအံၤ နၤလၢယၤ ယၤပဝဲကိးနီၢ်ဂၤဒဲးလၢပဟဲတုၤလၢကီၢ်သူလ့ၤအပူၤဝဲန့ၣ်န့ၣ် အဝဲဒၣ် ပမ့ၢ်တတဲသီၣ်ထီၣ်က့ၤတၢ် တၢ်လၢပလဲၤခီဖျိသ့ၣ်တဖၣ်န့ၣ်ဒီး မ့ၢ်ဒၣ် ပအဲၣ်ဘၢက့ၤဝဲဒၣ် ပကီၢ်သူလ့ၤ ပကမျၢၢ်ပတံၤသကိးလၢအိၣ်ဖဲန့ၣ် တဲတၢ်သီၣ်တဘူးသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပှၤလၢဟဲတုၤလၢကီၢ်ချၢသ့ၣ်တဖၣ် ယအဲၣ်ဒိးဟ့ၣ်ဂံၢ်ဘါ ကမျၢၢ်ထံဖိကီၢ်ဖိလၢအဲၣ်ဒိးပာ်ဖျါထီၣ်တၢ်ထံၣ် အဲၣ်ဒိးပာ်ဖျါထီၣ်တၢ်ကတိၤသ့ၣ်တဖၣ်န့ၣ်ဒီး မ်သုကဟဲနုာ်ဆူကီၢ်သူလ့ၤ အဝဲဒၣ်ဖိၣ်ဃဲကီၢ်ချၢပဒိၣ်အအိၣ်ဖဲအံၤ ဒီးအဝဲသုးကလုာ်သ့ၣ်တဖၣ်န့ၣ် ကသီၣ်ထီၣ် ဒီးကကဲထီၣ်က့ၤဝဲဒၣ်တၢ်ဂံၢ်တၢ်ဘါလၢ သုးတံၤဖိသကိးဖိလၢအိၣ်တ့ၢ်ဒံးလၢ KNU အတၢ်ပၢဆူၣ်ပၢစိးအဖီလာ်သ့ၣ်တဖၣ် ဘၣ်ပျံၤဘၣ်ဖုးတၢ်သ့ၣ်တဖၣ်န့ၣ်န့ၣ် ပသ့ၣ်ညါဘၣ်. အဝဲန့ၣ်ဒီး အဝဲသုမ့ၢ်ပာ်ဖျါထီၣ်သုးကလုာ်န့ၣ်ဒီး မ့ၢ်ဝဲဒၣ် သုပာ်ဖျါထီၣ်သုတၢ်အဲၣ်လၢသုတံၤသုသကိးလၢအသီၣ်တဘူးဒံးဘၣ် အတဲတၢ်တဘူးဒံးသ့ၣ်တဖၣ်အဂီၢ်န့ၣ်လီၤ. ကဲ ပှၤတနီၤအဲၣ်ဒိးသ့ၣ်ညါတၢ် 2026 န့ၣ်ဒီး ကီၢ်သူလ့ၤပဒိၣ်အတၢ်ဖံးတၢ်မၤန့ၣ် ကလဲၤတုၤဖဲလဲၣ်. ယအဲၣ်ဒိးဟ့ၣ်ဂံၢ်ဘါဆိကတၢၢ်န့ၣ်လီၤ. တၢ်ဂီၤဒ်ပတဲထီဘိန့ၣ်လီၤ. ယၤဒ်ယတမ့ၢ်ပှၤဒိတၢ်ဂီၤဖိဘၣ် နာ်က့ဒီးပှၤဟ့ၣ်လီၤယၤကျိၣ်စ့န့ၣ်အိၣ်တဘျုးဂၤ လၢခီဖျိလၢယဆီၣ်ထွဲဝဲဒၣ် ယ support ဝဲဒၣ် ပှၤလၢကဒိတၢ်ဂီၤ, ပှၤလၢကဒိတၢ်ဂီၤ Minnesota ဒ်ပသ့ၣ်ညါန့ၣ်လီၤ. အိၣ်ဝဲဒၣ်တဂၤ လၢ ပတဃ့ဘၣ်အမံၤသးဘၣ် မ့ၢ်တဲန့ၣ်တန့ၣ် နာ်က့ဒီး အဝဲပရ့လိာ်ပသးဒီးအီၤ ဘူးဘူးတံၢ်တံၢ်အဃိဒီး ပှၤလၢဟဲဆှၢတၢ်ဂီၤဖဲန့ၣ်ဒီး အါတက့ၢ်လၢယလဲၤဆူအအိၣ် နာ်က့ယၤန့ၣ် ယတမ့ၢ်ပှၤဒိတၢ်ဂီၤဘၣ်, ယတဲသုယါန့ၣ်လီၤ. ဒီးပှၤတနီၤနီၤဟ့ၣ်လီၤစ့ခီဖျိယၤ ဒီးယဟ့ၣ်လီၤက့ၤဆူပှၤဘၣ်မူဘၣ်ဒါသ့ၣ်တဖၣ်အအိၣ် ဝဲဒၣ်ဒီးမၤနီၣ်မၤဃါဝဲဒၣ် ဝဲထီဘိန့ၣ်ယတဲန့ၣ်လီၤ. ကျိၣ်စ့န့ၣ်ဒီး ယၤန့ၣ်ယတအဲၣ်ဒိးမၤဘၣ် နာ်က့ဒီးပှၤတနီၤသ့ၣ်ညါယၤအဃိန့ၣ်ဒီး ဟ့ၣ်လီၤခီဖျိယၤ ဝဲဒၣ် လၢတၢတဝီန့ၣ်ဒီး ပှၤဟ့ၣ်လီၤယၤအံၤထဲတ့ၢ်လံ. အဝဲဒၣ်ပှၤတဂၤန့ၣ်လီၤ ဟ့ၣ်လီၤယၤကသံၣ်ပှ့ၤန့ၣ်ဒီး ယဲၢ်ပီၢ် တဂၤ ခံပီၢ်တဂၤ တပီၢ်တဂၤ 20, 40 အဃိန့ၣ်ဒီးပှၤဟ့ၣ်လီၤယၤ စ့သ့ၣ်တဖၣ်န့ၣ်ဒီး အဝဲ ယဟ့ၣ်လီၤဝဲဒၣ်ဆူတၢ်ကရၢကရိအပူၤ လၢကီၢ်သူလ့ၤပဒိၣ်ပပှၢ်ဝဲၤကျိၤအပူၤ လၢဝဲဒၣ်ပကိးဒၣ်လၢ ရိၣ်ဖှိၣ်ကရၢပူၤ ဒီးပမၤနီၣ်မၤဃါ ဝဲန့ၣ်န့ၣ် ခဲခဲနီၤ စ့န့ၣ် အိၣ်ဒံးတပီၢ် ခံပီၢ် 20 ဒံး စ့လၢယအိၣ်န့ၣ် အိၣ်ဒံးဖဲ 2020 ဒံး အဝဲဒၣ် ပနီၢ်ခံဂၤန့ၣ် ဟ့ၣ်လီၤယၤ စ့ဝဲန့ၣ်ဘၣ်ဃးလၢကသံၣ်ထံအပှ့ၤ အဝဲန့ၣ်ဒီး ပှၤယၢၤပှၤမံပှၤသးဒ်ယတယၢၤဒီးနီတဂၤဘၣ်. နာ်က့ဒီး ယကဆှၢန့ၢ်က့ၤအီၤလံာ်တၢ်စံးဘျုးစံးဖှိၣ် မ့ၢ်ပှၤကွဲးဝဲတုၤလံ အဃိန့ၣ်ဒီး ယကဆှၢန့ၢ်က့ၤ ပှၤမၤစၢၤတၢ်ကိးနီၢ်ဂၤဒဲး အဝဲဒၣ် သုးကျိၣ်သုးစ့န့ၣ်ဒီး လဲၤတုၤဝဲဒၣ်ဆူကီၢ်သူလ့ၤပဒိၣ်ပပှၢ်ဝဲၤကျိၤဝဲၤဒ့ပူၤလီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး ယဆိကမိၣ်သးဘၣ်ဃးလၢတၢ်ဂီၤမူလၢပှၤလၢအဒိလံာ်ဒိလဲၢ်သ့ၣ်တဖၣ် ယအဲၣ်ဒိးလၢပှၤလၢအသးအိၣ်ဒိတၢ်ဂီၤသ့ၣ်တဖၣ် ကလဲၤ direct လၢ ဘၣ်မနုၤပှၤလၢအဒိတၢ်ဂီၤန့ၣ်ဒီး ပထံၣ်ဘၣ်လၢပအိၣ် Minnesota ဖဲပှၤလၢအဒိတၢ်ဂီၤတဂၤန့ၣ် အတပာ်ဖျါကြီအသးဘၣ်နီၤ. အဃိတပာ်ဖျါအသးကြီန့ၣ်ဒီး တဘျီတခီၣ်န့ၣ်ဒီး အကဲထီၣ်က့ၤလၢ ပှၤတသ့ၣ်ညါအီၤအါဘၣ် ယဆိကမိၣ်သး တသ့ၣ်ညါအီၤဘၣ်အဃိန့ၣ်ဒီး ပကတဲသကိးလၢခံဒီး အဃိန့ၣ်ဒီး ယၤဟီဒ်ယတဲန့ၢ်ခဲဒၣ်လၢအဂီၢ်ဒီးပှၤသ့ၣ်ညါယၤ ဒီးပထံၣ်ဝဲဒၣ်လၢ ကီၢ်သူလ့ၤလၢကခးထီၣ်ခီၣ်ဆူညါတခါအဂီၢ်န့ၣ်ဒီး ပကဘၣ်ပျးဝဲဒၣ် ပကမျၢၢ်သ့ၣ်တဖၣ် အတၢ်သိၣ်လိသးကွံဒီးကီၢ်သူလ့ၤနီၢ်နီၢ်န့ၣ် အိၣ်ဒ်လဲၣ်တအိၣ်ဒ်လဲၣ်န့ၣ် ထံဖိကီၢ်ဖိအနီၣ်ဂံၢ်န့ၣ် မ့ၢ်တၢ်လၢအရ့ဒိၣ်ဃီဒီးပမၤအီၤန့ၣ်လီၤ. မ့မ့ၢ်လၢသုမ့ၢ်ဒိဒၣ် KNU အဒိဝဲခဲခဲအံၤ သုထံဖိကီၢ်ဖိန့ၣ်ဒီး မ့ၢ်န့ၣ်လၢ NGO လၢ NUG အိၣ်န့ၣ်န့ၣ် လၢကီၢ်ပယီၤပူၤန့ၣ်န့ၣ် နးလၢယၤအံၤ အကလဲၤကျဲဖဲလဲၣ် ကျဲအဂၤတအိၣ်နီတဘိဘၣ် ကလဲၤထံသဘျ့ကီၢ်သဘျ့န့ၣ်န့ၣ် ကျဲန့ၣ်အိၣ်တဘိလီၤ ကလဲၤထံသဘျ့ကီၢ်သဘျ့န့ၣ် ပှၤလဲၤလံ. နီၢ်ပှၤသ့ၣ်တဖၣ်န့ၣ် အမ့ၢ်တဆှၢထီၣ်မံၤလၢကီၢ်သူလ့ၤပဒိၣ်ဘၣ်န့ၣ်ဒီး အကမၤဝဲလဲၣ် အဝဲဘၣ်လဲၤန့ၢ်ပၠံၤဒီးလီၤ. အကမၤတၢ်လၢအဂၤကသ့တၢ်မနုၤ တသ့နီတခါလၢၤဘၣ်. အိၣ်ဒၣ်ကတဲပျံၤတဲဖုး ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ် ဒီးပတတၤန့ၢ်ဘၣ်. ကီၢ်သူလ့ၤသုးမုၢ်ဒိၣ်တၢ်တကးထီၣ်လၢ သုးမုၢ်သံၣ်ဘိအတၢ်ကးထီၣ်လၢထံဖိကီၢ်ဖိကမျၢၢ်ဒီး တၢ်သူၣ်မုာ်ဂီၢ်မုာ်လီၤ. အထူအယွၤန့ၣ်လီၤ. အဃိန့ၣ်ဒီး ပအဲၣ်ဒိးတဲဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, ပှၤလၢအဲၣ်ဒိးဒိကီၢ်သူလ့ၤတၢ်ဂီၤသ့ၣ်တဖၣ် ထံဖိကီၢ်ဖိကမျၢၢ် ကရၢကရိလိာ်က့ၤသုသး ဒီးပဝဲ GOK ပှၤဘၣ်မူဘၣ်ဒါစ့ၢ်ကီး ပကျဲးစၢး ဘၣ်ဃးတၢ်ဂီၤန့ၣ်ဒီး ပတၢ်ဂံၢ်ဆံးဘါစၢ်အိၣ် မနုၤလဲၣ်, တၢ်န့ၣ်ဒီး ပတၢ်ဟဲနုာ်တအိၣ်နီတမံၤ အိၣ်ဒၣ်ထံဖိကီၢ်ဖိအတၢ်သူၣ်အိၣ်သးအိၣ်လၢလၢန့ၣ်လီၤ. ပတထၢတၢ်ခိတၢ်သွဲဒ်သိး KNU ဘၣ်. ပမ့ၢ်ထၢနီၣ်တၢ်ခိတၢ်သွဲဒ်သိး KNU ပမုၢ်ကျိၤဝဲၤကွာ် ပှၤမၤအီၤလၢၢ် မၤအီၤလ့ မၤအီၤသ့ၣ် မၤအီၤဝး မၤအီၤကစၢၢ်ကလိ မ့ၢ်ဒ်သိး KNU ဒီး ထံဖိကီၢ်ဖိကျဲ ပဒိဒီး free အတၢ်ဂီၤခိၣ်ကိးနီၢ်ဂၤဒဲးလီၤ. တလိၣ်ဟ့ၣ်စ့နီတဘးဘၣ်. ပတထၢတၢ်ခိတၢ်သွဲနီတမံၤဘၣ်. ဟုတ့ၢ်ဟုသး ပှၤသုးမုၢ်သံၣ်ဘိန့ၣ် ပတထၢဘၣ်. ပှၤလၢအသးအိၣ်န့ၣ် အကစၢ်ဟဲကဲလီၤ. ပတမၤဒ်သိး KNU မၤတ့ၢ်လၢပျၢၤဘၣ်. အဃိန့ၣ်န့ၣ် ယအဲၣ်ဒိးထံဖိကီၢ်ဖိကမျၢၢ်သ့ၣ်တဖၣ် သုအဲၣ်ဒိးဟ့ၣ်ဒံးတၢ်ခိတၢ်သွဲ, ဒီးသုတၢ်ခိတၢ်သွဲန့ၣ်ဒီး အကလဲၤဆူန့ၣ်ပၠံၤဒီး, မ့တမ့ၢ်အီၤမ့ၢ် သုအဲၣ်ဒိးဟ့ၣ်တၢ်ခိတၢ်သွဲလၢ တၢ်လီၢ်လၢသုအိၣ်န့ၣ်ဒီး အကကဲဝဲဒၣ်ကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြး, အဝဲန့ၣ်မ့ၢ်တၢ်လၢပအဲၣ်ဒိးတဲသုန့ၣ်လီၤ. KNU သူဝဲဒၣ် K ကီၢ်သူလ့ၤအမံၤန့ၣ် တမ့ၢ်ထံကီၢ်ပဒိၣ်ပှၤတၢ်ပၢတၢ်ပြးဘၣ်. မ့ၢ်ဒၣ်ကီၢ်စဲၣ် Karen State န့ၣ်လီၤ. ကီၢ်သူလ့ၤလၢ KNU သူဝဲဒီး Karen State န့ၣ် မ့ၢ်ဒၣ်တၢ်တမံၤဃီန့ၣ်လီၤ. ပတအဲၣ်ဒိးတၢ်ဝဲန့ၣ်ဘၣ်. တၢ်လၢကီၢ်သူလ့ၤမ့ၢ်ထံကီၢ် ပကဘၣ်အိၣ်ဒီးပကျိၣ်ပစ့, ပကဘၣ်အိၣ်ဒီးပကဘီယူၤပျီ, ပကဘၣ်အိၣ်ဒီးပဝဲၤဒၢးဝဲၤလီၢ်, ပကဘၣ်အိၣ်ဒီးပဝဲၤလီၢ်ခိၣ်သ့ၣ်, ပဘၣ်အိၣ်ဒီးပဝ့ၢ်ခိၣ်, ပဘၣ်တၢ်ကျါန့ၣ်ဒီး မ့ၢ်ဒၣ်ကီၢ်သူလ့ၤပဒိၣ်တၢ်ဖံးတၢ်မၤန့ၣ်လီၤ. တၢ်သ့ၣ်တဖၣ်အံၤ KNU မ့ၢ်ဟးထီၣ်ကွံာ်လၢ တၢ်ပၢတၢ်ပြးန့ၣ်ဒီး တစိၢ်ဖိန့ၣ်ထံၣ်ဘၣ်လီၤ. နာ်က့ KNU တဖုမ့ၢ်အိၣ်ဘှံးဘှီအီထီဒံးလၢ ပကီၢ်သူလ့ၤအပူၤန့ၣ်ဒီး ဒီး KNLA KNDO သ့ၣ်တဖၣ်မ့ၢ်ဆီၣ်ထွဲဒံးဒီးပှၤတဖုအံၤဒီး အဝဲဒၣ် တၢ်လၢပတဲအီၤပအဲၣ်ဒိးမၤအီၤလၢအဝံၤဝဲဒၣ်လၢစှၤနံၣ်စှၤသီတၢ်ပူၤန့ၣ် ကဲထီၣ်သးတသ့ဘၣ်. အဝဲန့ၣ်လီၤတံၢ်လီၤ. ပတမ့ၢ်ပထီဒါ KNU ဘၣ်. KNU န့ၣ် ကလဲၤဆူ federal အဃိန့ၣ်ဒီး အတဒ်သိးပှၤဘၣ်အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါစ့ၢ်ကီး ပှၤလၢအပိာ်ပှၤအခံ တနီၤနီၤဟီဒီးတဲ လီၤကီလၢကီၢ်သူလ့ၤပိာ်အပိာ်လၢ KNU အခံ မ့ၢ်ဒ်ဟီဒီး အလဲၤတကျးဒၣ်လီၤမး ပအဲၣ်ဒိးတဲန့ၣ် ဒ်သိးဒီးတသ့ၣ်ညါဘၣ်အဃိန့ၣ်ဒီး ပအဲၣ်ဒိးပာ်ဖျါထီၣ်က့ၤ ပတၢ်ထံၣ်ပတၢ်သ့ၣ်ညါ ဒ်သိးထံဖိကီၢ်ဖိကမျၢၢ်ကသ့ၣ်ညါထွဲက့ၤဝဲဒၣ်တၢ်မၤန့ၣ်လီၤ. မ်ပှၤကိးနီၢ်ဂၤဒဲး ကဟဲက့ၤဒီးဆီၣ်လီၤ ဆီၣ်ထီၣ်ဟ့ၣ်ဂံၢ်ဟ့ၣ်ဘါသကိးက့ၤ ကီၢ်သူလ့ၤသုးမုၢ်ဒိၣ်ဝဲအံၤ ဒီးပဝဲကိးနီၢ်ဂၤဒဲး သုး KNLA KNDO သ့ၣ်တဖၣ် ခ့ၣ်ဖုဖုဂ့ၤမ့ၢ်ဂ့ၤ KBA KPC KGB မ်ပကဆိကမိၣ်လီၤပသး ဒ်ပကွဲးလီၤတ့ၢ်လၢကီၢ်သူလ့ၤသုးမုၢ်ဒိၣ်ဝဲဒီး မ်ကမ့ၢ်ထံကီၢ်သုး မ်သုတမ့ၢ်ဝဲဒၣ်ကီၢ်စဲၣ်အသုးတဂ့ၤ. ပမ့မ့ၢ်ကီၢ်စဲၣ်အသုးန့ၣ်ဒီး မ်ပသုတထီဒါဝဲဒၣ် ကီၢ်မိၢ်ပှၢ်အသုးတဂ့ၤန့ၣ်ဒီး မ်ပကသ့ၣ်ညါသကိးကိးနီၢ်ဂၤဒဲးန့ၣ်တက့ၢ်. မ်တၢ်ထံတၢ်တီကစၢ်ကအိးထီၣ်က့ၤ ကဟ့ၣ်က့ၤပပှၤကလုာ်လၢတၢ်သူၣ်ဒူသးဒူ ပကမျၢၢ်လၢတၢ်သူၣ်ဒူသးဒူဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢကဂဲၤဆၢထၢၣ်က့ၤ ဒီးကဆီၣ်ထွဲကီၢ်သူလ့ၤပဒိၣ်ပပှၢ်ဒီးကီၢ်သူလ့ၤသုးမုၢ်ဒိၣ်ဝဲအံၤ ဒီးပကအိၣ်ဂၢၢ်အိၣ်ကျၢၤအိၣ်ဒီးကၠိအိၣ်မီၢ်အိၣ်ဒီးကမီၤ လၢပကီၢ်သူလ့ၤအပူၤဒ်ထံကီၢ်အသိး န့ၣ်ဒီးမ့ၢ်ဝဲဒၣ်ဖိၣ်ဃဲကီၢ်ချၢပဒိၣ်အတၢ်မံမီၢ်ဒီးတၢ်ဆၢဂ့ၤဆၢဝါက့ၤ ကီၢ်သူလ့ၤခိၣ်နၢ်မိၢ်ပၢ် တံၤသကိးသရၣ်သမါခဲလၢာ်ခဲဆ့လၢဟးထီၣ်ကတီၢ်ဒီးနၤဒီးဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤအံၤန့ၣ်တက့ၢ်. တၢ်ဘျုး.